2K, Radio 2 Karen. အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါဖ့ၤဘြူၤအါရံၤ 22 သီအနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ BGF ခိၣ် သုးခိၣ်ဒိၣ်စိ စီၤဆံးသူး ပၢဘၣ် ဆံးသူးမဲၣ်ဖီကရဲၣ်ဒီး တၢ်တၤကျိၣ်တၢ်စ့ တၢ်လိာ်ကွဲတၢ်လီၢ်တဖၣ် တၢ်ကးတံာ်ဝဲဒီး ဖၣ်အၣ်ဝ့ၢ်တၢ်လီၢ်ခိၣ်သ့ၣ် သုးကီၣ်ကးအဒူၣ်ဖိထၢဖိလၢ ပှၤဒိၣ်ဒူၣ်ခိၣ်ပှဲၤတဖၣ် တၢ်ဟ့ၣ်ပာ်ဝဲဆူကဝဲၤတၢ်ကစီၣ်, ဝ့ၢ်တကူၣ်မါဒလ့ လ့ၣ်မ့ၣ်အူကျဲ ဘၣ်တၢ်မၤပိၢ်ဖးကွံာ်တၢ်ကစီၣ်, ကၠီၣ်တဲၣ်ပယီၤကီၢ်ဆၢ မဲဆီး ပှၤခီကီၢ်ဆၢတဖၣ် တၢ်မၤတၢ်သမံသမိးဃံးဃံးတၢ်ကစီၣ်ဒီး ဟီၣ်ခိၣ်တၢ်ဒုးသၢဘျီတဘျီ ကကဲထီၣ်ဘၣ်ဖုးန့ၣ် ဘၣ်ယိၣ်ဝဲအဂ့ၢ် ဘဲလၣ်ရူၣ်ကီၢ်ခိၣ်တဲဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. BGF ခိၣ်ပၢဘၣ် ဆံးသူးမဲၣ်ဖီကရဲၣ်ဒီး တၢ်တၤကျိၣ်တၢ်စ့ တၢ်လိာ်ကွဲလီၢ်တဖၣ် ဖဲလါဖ့ၤဘြူၤအါရံၤ 21 သီနံၤ ဂီၤဆၢကတီၢ်န့ၣ် တၢ်ကးတံာ်ကွံာ်ဝဲအဂ့ၢ် တၢ်သ့ၣ်ညါဘၣ်လၢ ပှၤလၢအအိၣ်ဘူးဒီး BGF တဂၤအအိၣ်အဂ့ၢ် Salween Press တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. တနံၤအံၤ တၢ်ကးတံာ်အီၤဆံးသူးမဲၣ်လံ တၢ်ပျဲက့ၤအီၤပှၤမၤတၢ်ဖိခဲလၢာ်ဝံၤ BGF သုးဖိတဖၣ်စ့ၢ်ကီးတအိၣ်လၢၤဘၣ်အဂ့ၢ် စံးဝဲန့ၣ်လီၤ. သုးကီၣ်ကးအသုးလၢအိၣ်ဆီလီၤသးဖဲ ဖၣ်အၣ်စ့ၢ်ကီး ဘၣ်ယိၣ်ဝဲလၢ KNU ဒီးတၢ်ပၢၢ်ဆၢသုးပာ်ဖှိၣ်တဖၣ် ကနုာ်လီၤဒိးဝဲအဃိ သုးကရၢၢ်ပူၤ သုးအဒူၣ်ဖိထၢဖိလၢ အဒိၣ်တုာ်ခိၣ်ပှဲၤပိာ်ခွါတဖၣ် တၢ်ဟ့ၣ်လီၤပာ်ဝဲဆူကဝဲၤတဂၤစုာ်စုာ်အဂ့ၢ် တၢ်သ့ၣ်ညါဘၣ်လၢ ဖၣ်အၣ်သုးအဒူၣ်ဖိထၢဖိအအိၣ်န့ၣ်လီၤ. သုးကရၢၢ်ပူၤ ပှၤလၢတဖီၣ်ဘူးဆူကဝဲၤနီတဘျီဘၣ်တဖၣ် ပှၤဒိၣ်တုာ်ခိၣ်ပှဲၤတဖၣ် တၢ်ဟ့ၣ်လီၤပာ်ဝဲဆူကဝဲၤတဂၤစုာ်စုာ်အဂ့ၢ် စံးဝဲန့ၣ်လီၤ. ဘၣ်ယိၣ်ဝဲလၢ KNU ဒီး PDF ပာ်ဃုာ်တၢ်ပၢၢ်ဆၢသုးပာ်ဖှိၣ်တဖၣ် ကနုာ်လီၤဒိးဝဲအဂ့ၢ် စံးဝဲန့ၣ်လီၤ. လၢန့ၣ်အမဲာ်ညါ တကလုာ်တုၤဖဲဖၣ်အၣ်ဝ့ၢ် ထၣ်ကိပ့ၣ်သဝီန့ၣ် သုးကီၣ်ကးတပၤ ကးတံာ်ဃာ်ဝဲသိလ့ၣ်ကျဲတဖၣ်အဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤကမျၢၢ်တဖၣ်အအိၣ်န့ၣ်လီၤ. တၢ်မ့ၢ်ပာ်လီၤပှၤသံအစိၣ်လၢတၢ်သွၣ်ခိၣ်န့ၣ် ဘၣ်မၤဒ်လဲၣ်တသ့ၣ်ညါဘၣ်, ပျဲမ့ၢ်တပျဲလဲၣ်တသ့ၣ်ညါဘၣ်အဂ့ၢ် ဖၣ်အၣ်ဝ့ၢ်ကမျၢၢ်ဖိတဂၤစံးဝဲန့ၣ်လီၤ. R2K Radio 2 Karen. ပကိကီၢ်ခီ ချၢၣ်လွံၢ်ထူၣ်ကီၢ်ရ့ၣ် ကၠီတကါကီၢ်ဆၣ် ဟးရံသဝီကရူၢ် ဖဲဘၣ်ဘူၣ်ကိသဝီအကပၤ ကီၢ်ပယီၤလ့ၣ်မ့ၣ်အူကျဲ ဒိၣ်နီၣ်ဂံၢ် 145 န့ၣ် ဖဲလါဖ့ၤဘြူၤအါရံၤအသီ 20 အနံၤ ဟါ 9 နၣ်ရံၣ် 20 မံးနံးဆၢကတီၢ် ဘၣ်တၢ်မၤပိၢ်ဖးထီၣ်အီၤအဂ့ၢ် DVB တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. ကီၢ်ပယီၤလ့ၣ်မ့ၣ်အူကျဲဝဲၤကျိၤ ပှၤဘၣ်မူဘၣ်ဒါတဂၤတဲဝဲလၢ တၢ်ကဲထီၣ်အသးန့ၣ် မ့ၢ်ဝဲဖဲ ပ့စလိၣ်လ့ၣ်မ့ၣ်အူသန့ဒီး သထ့ကိလ့ၣ်မ့ၣ်အူသန့အဘၢၣ်စၢၤ သးယၤကိမုၢ်ထီၣ် ကၠဲၣ်ကွ့သဝီအကပၤ ကီၢ်ပယီၤလ့ၣ်မ့ၣ်အူကျဲ က့နါမၣ်ဒဲး နီၣ်ဂံၢ် 103 ထိၣ်တစွၤ 6 တိၤ ဘၣ်တၢ်မၤပိၢ်ဖးကွံာ်အီၤအဂ့ၢ်န့ၣ်လီၤ. ပှၤလ့ၣ်လိဟးထီၣ်လၢလ့ၣ်မ့ၣ်အူဖိတဂၤတဲဝဲလၢ လ့ၣ်မ့ၣ်အူန့ၣ် ပှၤပတီၢ်မုၢ်ဖိတဖၣ် ပာ်ဂံၢ်ပာ်ဘါသူဝဲလီၤ. တၢ်လဲၤထီၣ်က့ၤလီၤမ့ၢ်တဘၣ်လိာ်ဖိးဒ့န့ၣ် ကဲထီၣ်တၢ်ကီတခဲလီၤ. သုးကီၣ်ကးတပၤ တၢ်ဟးဂူာ်ဟးဂီၤတဖၣ် သမံသမိးဝဲဝံၤ တၢ်လၢလိၣ်ဘၣ်တဖၣ် မၤဘၣ်က့ၤဝဲအဂ့ၢ်တဲဝဲန့ၣ်လီၤ. ဘၣ်ထွဲတၢ်မၤဟးဂီၤကွံာ်လ့ၣ်မ့ၣ်အူကျဲအဖီခိၣ် လ့ၣ်မ့ၣ်အူကျဲပှၤဘၣ်မူဘၣ်ဒါတဂၤတဲဝဲလၢ မ့ၢ်တၢ်မၤအၢမၤသီတၢ်ဖံးတၢ်မၤတဖၣ်လီၤအဂ့ၢ် စံးအၢဝဲန့ၣ်လီၤ. ကမျၢၢ်တၢ်ဒီသဒၢသုးတပၤ တထုးထီၣ်ပာ်ဖျါတၢ်နီတမံၤဒံးဘၣ်. R2K Radio 2 Karen. ကီၢ်ပယီၤပူၤ တၢ်ပာ်လီၤဝဲ တၢ်ဘၣ်ကဲသုးတၢ်ဘျၢဝံၤလီၢ်ခံ ပှၤလၢဟဲနုာ်လီၤဒီး ခိၣ်ဂီၤ 7 သီဖဲ ကၠီၣ်တဲၣ်ပယီၤကီၢ်ဆၢ မဲဆီးရၤမတံနီၣ်ဂံၢ် 1 တၢ်ရ့လိာ်မုာ်လိာ်တိၤတဖၣ် တၢ်တပျဲနုာ်လီၤဘၣ်ဒီး မဲဆီးတပၤ တၢ်အုၣ်ခီၣ်မ့ၢ်တအိၣ်ဘၣ်န့ၣ် တၢ်ပျၢ်ကဒါက့ၤအီၤအဂ့ၢ် ကမျၢၢ်လၢအိၣ်ဖဲကီၢ်ဆၢတဂၤတဲဝဲန့ၣ်လီၤ. မဟါအနံၤန့ၣ် သကိးတဂၤဟဲဆူ ကၠီၣ်တဲၣ်တပၤလီၤ. ကီၢ်ပယီၤတပၤ မၤန့ၢ်အီၤလံာ်လၢအဖိးသဲစးလီၤ. ကၠီၣ်တဲၣ်တပၤန့ၣ် တၢ်သမံသမိးတြဲၤနီၣ်ဂံၢ်တဖၣ်အိၣ်ဝဲလီၤ. ဆဲးကျိးယၤလၢလီတဲစိၤလီၤ. ဃ့တၢ်မၤစၢၤလၢယအိၣ်လီၤ. ဘၣ်မနုၤလဲၣ်န့ၣ် ပှၤအိၣ်လၢမဲဆီးန့ၣ် ပှၤလၢကဟဲနုာ်လီၤအဂီၢ် ကဘၣ်အုၣ်ခီၣ်န့ၢ်အီၤလၢ မ့ၢ်ပှၤတဂၤလၢတအိၣ်ဖဲမဲဆီးဘၣ်န့ၣ်လီၤ. ပှၤလၢအိၣ်လၢမဲဆီးန့ၣ် ကဘၣ်အုၣ်ခီၣ်န့ၣ်လီၤ. တၢ်န့ၣ်မးလဲၤသ့အဂ့ၢ် တဲဝဲန့ၣ်လီၤ. ဟဲနုာ်လီၤတန့ၢ်ဘၣ်အဃိ အဝဲသ့ၣ်က့ၤကဒါက့ၤလံန့ၣ်လီၤ. တၢ်စးထီၣ်မၤအီၤလၢ လါဖ့ၤဘြူၤအါရံၤအသီ 20 အနံၤဝံၤ ကၠီၣ်တဲၣ်တပၤ ပှၤလၢအလံာ်လဲၢ်တအိၣ်တဂၤန့ၣ် တၢ်ကဘၣ်ဟ့ၣ်လီၤဝဲလံာ်လဲၢ်တဖၣ်ဒီး ကဘၣ်အုၣ်ခီၣ်ဝဲအဂ့ၢ်စံးဝဲန့ၣ်လီၤ. ဘၣ်ဆၣ်ပှၤလၢဟဲနုာ်လီၤတဂၤအံၤ မ့ၢ်တက့ၤဘၣ်န့ၣ် ပှၤလၢအုၣ်ခီၣ်န့ၢ်အီၤတဂၤ တၢ်ကီတၢ်ခဲဘၣ်အီၤလီၤအဃိ တၢ်ကအုၣ်ခီၣ်အဂီၢ်တညီဘၣ်အဂ့ၢ်စံးဝဲန့ၣ်လီၤ. ပှၤလၢအိၣ်လၢမဲဆီးတပၤစ့ၢ်ကီး အလံာ်လဲၢ်မ့ၢ်ပာ်န့ၣ် ဘၣ်ဒိဝဲဒီးစကၣ်န့ၣ်လီၤ. ဒီးပှၤလၢဟဲနုာ်လီၤတဂၤအံၤ ဟဲပှ့ၤတၢ်ဧါ, မ့တမ့ၢ်န့ၣ် ပှၤလၢအုၣ်ခီၣ်န့ၢ်အီၤ မ့ၢ်အိၣ်မးတၢ်ပျဲနုာ်လီၤဝဲန့ၣ်လီၤ. လၢတပၤတၢ်ဂ့ၢ်ကီမး လၢတပၤလံာ်လဲၢ်စ့ၢ်ကီးန့ၣ် တၢ်မၤမူဒါခိၣ်မတၤလဲၣ်, တၢ်အိၣ်ဆိးလီၢ်ကျဲစ့ၢ်ကီးဘၣ်ဟ့ၣ်လီၤ တၢ်မၤလံာ်တၢ်ပျဲ ပာ်ညီကၢ် လီတဲစိနီၣ်ဂံၢ်တဖၣ်လီၤ. အဝဲသ့ၣ်ဟံးပာ်ဝဲခဲလၢာ်လီၤ. ပှၤကီၢ်ပယီၤဖိတဖၣ်အံၤ တချုးလၢတပာ်လီၤတၢ်ဘၣ်ကဲသုးတၢ်ဘျဲလံၤလံၤန့ၣ် အဝဲသ့ၣ်ကဖံးမၤဘၣ်တၢ်တခါခါအဂီၢ် တမၤအါထီၣ်တၢ်အိၣ်ဆိးတၢ်ပျဲလံာ်ခီကီၢ်တဖၣ်ဒီး အိၣ်ဝဲလၢကၠီၣ်တဲၣ်တပၤန့ၣ်လီၤ. ခဲအံၤစ့ၢ်ကီး ပှၤဒ်န့ၣ်တဖၣ်အါထီၣ်အဃိ ကၠီၣ်တဲၣ်တပၤ မၤအါထီၣ်ဝဲတၢ်သမံသမိးတဖၣ်ဃံးဃံးလီၤအဂ့ၢ် ပှၤလၢဟူးဂဲၤပှၤမၤတၢ်ဖိဂ့ၢ်ဝီ အူမိၢ်ကၠိတဲဝဲန့ၣ်လီၤ. 70 သီလံာ်တၢ်ပျဲလီၤ. ဟူးနၢ်မံ 70 သီလံာ်တၢ်ပျဲလီၤ. တၢ်န့ၢ်ဘၣ်လၢကီၢ်ပယီၤတပၤလံာ်တၢ်ပျဲလီၤ. ပှၤအါဒၣ်တက့ၢ်အိၣ်လၢမဲဆီးဝံၤ တက့ၤလၢၤဘၣ်ဒီးအိၣ်ဝဲဖဲမဲဆီးလီၤ. တၢ်မၤလၢအန့ၢ်ဘၣ်တခါခါန့ၣ်မၤဝဲလီၤ. ဒီးကထီၣ်ဘၣ်ဝဲဘီကီၢ်အဂီၢ်မၤဝဲလီၤ. တၢ်န့ၣ်အဃိတက့ၤလၢၤဘၣ်. ကတီၢ်ခဲအံၤ ပှၤစးထၣ်ဖိလၢအိၣ်ဖဲရးမတံတဖၣ်လၢ ဟဲနုာ်လီၤလၢနံၤဒီးက့ၤလၢဟါဖဲ ကၠီၣ်တဲၣ်မဲဆီးတပၤစ့ၢ်ကီး ကၠီၣ်တဲၣ်တပၤဖီၣ်ဝဲန့ၣ်လီၤ. တၢ်ဟဲခီဝဲဒၣ်လၢအဖိသဲစးဘၣ်ဆၣ် တၢ်ပျဲတအိၣ်လၢတၢ်ကဆါတၢ်အဃိ တၢ်ဖီၣ်ဝဲအဂ့ၢ်စံးဝဲန့ၣ်လီၤ. ကီၢ်ပယီၤတပၤစ့ၢ်ကီး မၤဃံးထီၣ်ဝဲဝံၤ ပှၤလၢဟဲနုာ်လီၤလၢကၠီၣ်တဲၣ်တဖၣ် တၢ်ဟံးပာ်ဝဲခိၣ်ဂီၤတဖၣ်အသိး ကၠီၣ်တဲၣ်တပၤစ့ၢ်ကီး ကၠီၣ်တဲၣ်တပၤပှၤလၢလံာ်လဲၢ်အိၣ်တဂၤဂၤ မ့ၢ်အူခီၣ်န့ၢ်အီၤမး တၢ်ပျဲနုာ်လီၤလၢကၠီၣ်တဲၣ်တပၤအဂ့ၢ်စံးဝဲန့ၣ်လီၤ. R2K Radio Karen. ရၡါဒီးဘဲလါရူးကီၢ်ဆၢအပူၤ နေတိုးသုးတဖၣ်ဆီလီၤမၤအါထီၣ်သုးဂံၢ်ဘါအဃိ လီၤဂာ်ဒ်ဟီၣ်ခိၣ်တၢ်ဒုးသၢဘျီတဘျီကကဲထီၣ်သးအဂ့ၢ် ဘဲလါရူးကီၢ်ခိၣ် Alexander Lukashenko တဲဝဲန့ၣ်လီၤ. ဖဲဟီၣ်ခိၣ်တၢ်ဒုးတဲတဘျီဒီးခံဘျီတဘျီ ဟီၣ်ခိၣ်ဖိဘၣ်သံဘၣ်ပှၢ်အသိး တၢ်အုၣ်သးအိၣ်ထီၣ်လၢလီၤပျံၤလီၤဖုးလီၤဘၣ်ယိၣ်ဝဲအဂ့ၢ် ဖဲလါဖ့ၤဘြူၤအါရံၤအသီ 20 နံၤ ဖဲထံၣ်လိာ်အသးဒီး ဘဲလါရူးတၢ်ဘံၣ်တၢ်ဘၢကီၢ်ကး ပ့ၡါကရၢကတီၢ် ဘဲလါရူးကီၢ်ခိၣ် Alexander Lukashenko တဲဝဲန့ၣ်လီၤ. ရၡါဒီးဘဲလါရူးကီၢ်ဆၢအပူၤ အမဲရကၤဒီးနေတိုးအသုးတဖၣ် အိၣ်လၢအကလးဂၤအသိး ဆီလီၤဃာ်အသုးတၢ်ပီးတၢ်လီတဖၣ်အိၣ်ဝဲအဂ့ၢ်တဲဝဲန့ၣ်လီၤ. ရၡါဒီးဘဲလါရူးကီၢ်ဆၢလၢအိၣ်ဒီးတၢ်မုာ်တၢ်ခုၣ်အံၤ မိၢ်နုာ်ကရၢတဖၣ် ဟဲဆီလီၤအသုးဂံၢ်ဘါဒီးတၢ်စုကဝဲၤတဖၣ်န့ၣ် မ့ၢ်တၢ်ဃုအ့ၣ်လိာ်လီၤအဂ့ၢ် ပှၤနီတဂၤဂ့ၢ်လိာ်ဝဲတသ့ဘၣ်န့ၣ် ဘဲလါရူးကီၢ်ခိၣ် Alexander Lukashenko တဲဝဲန့ၣ်လီၤ. လၢကီၢ်ဆၢ ဆီလီၤသုးဂံၢ်ဘါအိၣ်အသိး လၢဘဲလါရူးပဒိၣ်အပူၤ ခိၣ်နၢ်ဒိၣ်ထီတဖၣ် အမဲရကၤဒီး ပူၤလၣ်ပ့ၡါအတၢ်ဟဲဂိၤဆူဂိၤခီၣ်တဖၣ် တၢ်ကဘၣ်ပလီၢ်သးအဂ့ၢ် ဘဲလါရူးကီၢ်ခိၣ် Alexander Lukashenko တဲဝဲစ့ၢ်ကီးန့ၣ်လီၤ. R2K.